Hello hello, ယပှၤကလုာ်ထံချၢကီၢ်ချၢထံလီၢ်ကီၢ်ပူၤ, ဃုာ်ဒီးခိၣ်နၢ်ဒီးသုဒူခဲလၢာ်, ဂီၤနံၤဟါလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, ဒီးမၤန့ၢ်အီၣ်ကဲအီၣ်ကၢအီပှဲၤ, အိၣ်ကၢခိၣ်အိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတဟါညါအံၤန့ၣ် ဒီးတဂီၤညါအံၤနီၤ, လၢယအိၣ်ဃီဟါခီလၢပထံလီၢ်ကီၢ်ပူၤဃီန့ၣ်လၢဂီၤခီ, ကီၢ်ကၠီၣ်တဲၣ်မ့ၢ်ဂ့ၤ အဃိန့ၣ်ဒီးတဟါညါအံၤတၢ်လၢ ယကဟ့ၣ်ခီဟ့ၣ်နီၤ, ယဟ့ၣ်ခီဟ့ၣ်နီၤလီၤသုဘၣ်ထွဲလၢတၢ်ကစီၣ်တခီန့ၣ်နီၤ, အဆိကတၢၢ်န့ၣ် မ့ၢ်ဝဲဒၣ်ကီၢ်ရ့ၣ်ဘျံးဝဲၢ်သုးက့လွံၢ် ဟီၣ်ကဝီၤ, ဒီးအဆိကတၢၢ်န့ၣ် ပကလဲၤလၢ ပကတဲဒ်လဲၣ်န့ၣ် KTLA တၢ်ကစီၣ်နီၤ, KTLA တၢ်ကစီၣ်, ပကလဲၤဆိလၢ ကစၢၢ်ဒိၣ်ကီၢ်ဆၣ်, သုးရ့ၣ် 11 ဖဲအနၢ်ဟူဝဲဒၣ် KTLA က့ၤလီၤ အဆၢကတီၢ်န့ၣ်မး အဝဲသ့ၣ်လူၤဘျီဝဲဒၣ်ဖဲဒၣ် ပကတဲဒီးလၢတၢ်ပူၤဒီးဖီတၢ်အီၣ်ဘၢၣ်စၢၤန့ၣ် သ့ၣ်လူၤဘျီဝဲဒၣ်, အဃိန့ၣ် ယအဲၣ်ဒိးတဲသုဒ်လဲၣ်, သုတဲလၢပကမၤတၢ်ဃူတၢ်ဖိး ကဖီၣ်လိာ်သးစု ပကဒုးတံၢ်ဒုးသကိးတၢ် အဖီခိၣ် သုတၢ်ထံၣ်လိာ်သးအခီၣ်ထံးတဘျီ, ဒီးလၢခံသုတဲလၢသုကထံၣ်လိာ်သကိးလိာ်သး တလါတဘျီ, အဃိန့ၣ် သုတၢ်အံၤဒီး တလီၤဆီဒီး ထွံၣ်မံၤဟဲသိးတက့ၢ်သိအဖးအံၤဘၣ်. အဃိန့ၣ် သုးရ့ၣ် 11 ဖဲနၢ်ဟူဝဲ KTLA က့ၤလီၤအဆၢကတီၢ်ဒီး အဝဲသ့ၣ်လူၤဘျီဝဲဒၣ် ဖဲဖီတီၢ်ဒီး လၢတၢ်ပူၤအဘၢၣ်စၢၤန့ၣ်, အဃိန့ၣ် က့ၤလီၤဒုးက့ၤလီၤလီၤ, တဲရှဲရှဲဖိလီၤ, က့ၤလီၤဒုးက့ၤလီၤလီၤ. နကဲသုမ့ၢ်လူၤဘျီ သုမ့ၢ်လူၤခိး သုမ့ၢ်လူၤပာ်ကျဲဒုးန့ၣ် အဝဲဒၣ်ဒုးဒီးတၢ်ဒုးတၢ်ယၤမ့ၢ်ကဲဒီး တၢ်ဂာ်သွံၣ်ဂာ်စီၤ တၢ်သံတၢ်ပှၢ်မ့ၢ်ကဲဒီး ပာ်ဒ့ၣ်ပာ်ကမၣ် KTLA တဂ့ၤနီၤ. ယအဲၣ်ဒိးတဲသုဒုးလီၤ, က့ၤဒုးက့ၤလီၤ. ဘၣ်ဆၣ်ဒီးဖဲသုနၢ်ဟူက့ၤခါန့ၣ် သုလူၤဘျီလီၤ, သုလူၤပာ်အခံလီၤ, သုလူၤပာ်အခိၣ်လီၤ. ဘၣ်ဆၣ်ကဲတၢ်ဒုးတၢ်ယၤမ့ၢ်ကဲဒီး တၢ်ဂာ်သွံၣ်ဂာ်စီၤမ့ၢ်ကဲထီၣ်ဒုးဒီး ပကတဲဒ်လဲၣ်န့ၣ် တဘၣ်ပာ်ဒ့ၣ်ပာ်ကမၣ် KTLA တဂ့ၤ. ယဲဒၣ်ယတဲဒၣ်လိၤလိၤဘျၢဘျၢလီၤ. မ့မ့ၢ်လၢ ပကတဲလၢဒိဝဲၢ်ခံဂၤတကပၤ, ဒိဝဲၢ်ခံဂၤတဲတဘၣ်ဘၣ်. အဃိန့ၣ်ပှၤကနၣ်ဝဲနီၢ်ရီ, ပကတဲယလဲၣ်န့ၣ် ကမဲာ်မူခံ ကမၤမူခံဂၤ လီၤဆူနီၢ်ရီ, မ့ၢ်ဝဲဒၣ် ကဲတလၢသုးက့လွံၢ်သုးရ့ၣ် 10 အသုးဒ့ခံ, သုးခိၣ်စီၤရိ, အဝဲန့ၣ်ကလူၤဘျီဝဲ KTLA စ့ၢ်ကီးလီၤ. နၢ်ဝဲဟူလၢ KTLA က့ၤလီၤ, KTLA ဒုးက့ၤလီၤ. နကဲဆိနီၢ်ရီန့ၣ် ကမၤမူခံန့ၣ် ဆိကမိၣ်ကပၤလၢကီၢ်ကၠီၣ်တဲာ်ဃီတကပၤလံ, လၢထံဆၢကီၢ်ဆၢလီၤဆူကီၢ်ကၠီၣ်တဲာ်တကပၤလံ. အဃိန့ၣ် လူၤဘျီဝဲဒၣ်, လူၤဆံးဝဲအခိၣ် လူၤပာ်အခိၣ်အခံ, အဲၣ်ဒိးတဲသုန့ၣ်လီၤ. တၢ်ဒုးတၢ်ယၤမ့ၢ်ကဲထီၣ်သၢဖျၢၣ်ထံဖိကီၢ်ဖိဒီးကမျၢၢ်, သုတပာ်ဒ့ၣ်ပာ်ကမၣ် KTLA တဂ့ၤ. သုတပာ်ဒ့ၣ်ပာ်ကမၣ် KTLA တဂ့ၤ. တၢ်လၢသုးက့လွံၢ်အသုးရ့ၣ်သ့ၣ်တဖၣ်န့ၣ် တအဲၣ်ဒိးဟ့ၣ်ထံၣ်လိာ်သး KTLA ဒီးကမျၢၢ်ဘၣ်. ဘၣ်ယိၣ်လၢ ကမျၢၢ်မ့ၢ်ထံၣ် KTLA အဖီခိၣ်ဒီး သုဝဲသ့ၣ်အတၢ်ကရၢကရိဃီန့ၣ် ကဟးဂီၤကွံာ်လၢ ပှၤတအဲၣ်ဒိးထံၣ်သုဝဲသ့ၣ်လၢၤဘၣ်. ပှၤတအဲၣ်ဒိးကွၢ်သုဝဲသ့ၣ်အမဲာ်လၢၤဘၣ်. ပှၤတအဲၣ်ဒိးမၤဃုာ်, ထံဖိကီၢ်ဖိဒီးကမျၢၢ်တမၤဃုာ်ဒီးသုဝဲသ့ၣ်လၢၤဘၣ်အဖီခိၣ်နီၤ. အဃိန့ၣ် ပကတဲဒ်လဲၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်ဒုဒီး တဘၣ်ပာ်ဒ့ၣ်ပာ်ကမၣ် KTLA လၢ တအဲၣ်ဒိးမၤတံၤမၤသကိးဘၣ်, တအဲၣ်ဒိးဖီၣ်လိာ်သးစုဘၣ်, တအဲၣ်ဒိး ဒုးတံၤဒုးသကိးဒီး သုတဘၣ်အီဒီးသုကီၢ်ပူၤနီတဘျီတဂ့ၤ. KTLA က့ၤလီၤတမ့ၢ်လၢ ကက့ၤခးဝဲဒၣ် သုးက့လွံၢ်သုးရ့ၣ် 10 သုးရ့ၣ် 10 က့ၤ မ့ၢ်အဲၣ်ဒိးခးန့ၣ် ဃ့ၢ်ထီၣ်ဃ့ၢ်လီၤတီၢ်ခဲကိးနံၤဒဲးလီၤ. ဃ့ၢ်ထီၣ်ဃ့ၢ်လီၤဒီးချံဧါ, ဃ့ၢ်ထီၣ်ဃ့ၢ်လီၤဒီးမိၢ်တီၤကါပှၤတံၤကိးနံၤဒဲး, ပှၤမ့ၢ်ခးန့ၣ် တလၢခးဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်ဒုန့ၣ် တဘၣ်ပာ်ဒ့ၣ်ပာ်ကမၣ် KTLA တဂ့ၤ. မ့ၢ်အဃိန့ၣ် KTLA အတၢ်မုၢ်လၢ်ကွၢ်စိန့ၣ် မ့ၢ်ဒၣ်ဒုၣ်ဒါလီၤ. အဃိန့ၣ် ဒုးသ့ၣ်ညါသုဒ်န့ၣ်လီၤ. ဒီးပကလဲၤကဒါဒီးဆူညါအသီတခါကဒီးနီၤ, သုးခိၣ်ဖီတၢ်ဆူၣ်, သုးခိၣ်ဖီတၢ်ဆူၣ်န့ၣ် သုကသ့ၣ်ညါဘၣ်လီၤ. ပှၤတနီၤနီၤန့ၣ် ကတဲဘၣ်တၢ်သကိးဒီးအီၤလီၤ. ပှၤခးသံအီၤ ပှၤမၤသံအီၤန့ၣ် တမ့ၢ်ဒုၣ်ဒါဘၣ်. တမ့ၢ်ဒုၣ်ဒါအတၢ်မၤသံဘၣ်နီၤ. မ့ၢ်ဒၣ် အဲၣ်နၤ နဲၣ်လီၤဝဲဆူဒၣ် ကျ့ကျ့, ကျ့ကျ့နဲၣ်လီၤဝဲဆူဒၣ်ဖိပံး, အမံၤလၢကၠီၤဖိပံး, ကၠီၤဖိပံးန့ၣ် ခဲနံၣ်ဟဲက့ၤအိၣ်ဖဲ ဒဝဲၢ်ယူၤဖဲဒၣ်ဘီတံၢ်န့ၣ်, ပှၤခးသံဒၣ်န့ၣ်မ့ၢ်ဒၣ်ကၠီၤဖိပံးန့ၣ်လီၤ. မ့ၢ်ဒုၣ်ဒါတအိၣ်ဖဲန့ၣ်နီတဒူၣ်နီတထၢဘၣ်, လၢတၢ်ဒုးကကဲထီၣ်ဖဲန့ၣ်တအိၣ်ဘၣ်. အဲၣ်နၤနဲၣ်လီၤဝဲဒၣ်ဆူဒၣ်ကျ့ကျ့ကျ့ နဲၣ်လီၤဆူဒၣ်ကၠီၤဖိပံးအိၣ်န့ၣ်, ကၠီၤဖိပံးနီၢ်ခါန့ၣ် ခးသံဝဲဒၣ်သုးကပီၤတၢ်စုန့ၣ်လီၤ. အဃိသတးလၢသုးကပီၤတၢ်စုန့ၣ် ဆၢထၢၣ်လိၤလိၤလီၤ, ဆၢထၢၣ်ဘျၢဘျၢလီၤ, လၢ KTLA အဖီခိၣ်န့ၣ် ခီဖျိလၢအတၢ်ဆၢထၢၣ်အဖီခိၣ်န့ၣ်, အဝဲအတၢ်မုၢ်လၢ်လၢဆၢထၢၣ်န့ၣ် ခးပယီၤလီၤ. ဘၣ်ဆၣ်ခီဖျိလၢအဝဲဒၣ်လူၤခးပယီၤ လူၤဘျီပယီၤခိၣ်န့ၣ် ပှၤထံၣ်အီၤလၢဒၣ် အဆၢထၢၣ်မၤတၢ်လၢ KTLA တီတီလိၤလိၤဘျၢဘျၢအဃိန့ၣ် အဲၣ်နၤဒီးဖိလ့ဒီး တစဲးနၤအဖီခိၣ်ဒီးနဲၣ်လီၤဆူကျ့ကျ့, ကျ့ကျ့မုၢ်ဒီးဝဲဒၣ် ဖိပံးဝဲန့ၣ်, ဖိပံးန့ၣ်ခးသံ, အန့ၣ်လီၤတံၢ်လီၤ. အဃိန့ၣ် ကျ့ကျ့နဲၣ်လီၤဆူဒၣ် ဖိပံးန့ၣ်ဒီး ဖိပံးန့ၣ်ဃီဒီး ပကတဲလၢန့ၣ် ခးသံဝဲဒၣ် သုးကပီၤတၢ်စုန့ၣ်လီၤ. အဃိန့ၣ် တၢ်ကစီၣ်လၢသုနၢ်ဟူသုမံၤ, သုမံၤ ပကတဲယဲလဲၣ်န့ၣ် သုမ့ၢ်တမ့ၢ်တနာ်အီၤနာ်အီၤန့ၣ် သုဃုသ့ၣ်ညါ အါဒၣ်ကသ့နီၤ, ဟ့ၣ်သုတၢ်ခွဲးတၢ်ယာ်လီၤ. ဒီး ပကလဲၤကဒါကဒီးဆူညါအသီတခါကဒီးနီၤ, အသီတခါဝဲန့ၣ်နီၤ, ပကတဲလၢ အခဲအံၤဘၣ်ထွဲလၢမိၢ်တၢ်မ့ၢ်ဂ့ၤ ဝ့ဝါမ့ၢ်ဂ့ၤ ယံာ်ငဲမ့ၢ်ဂ့ၤန့ၣ် ကဘီယူၤလဲၤကွံာ်လၢမံၤပိၢ်လဲၤခးတၢ်တၢ်ကိးနံၤဒဲးလီၤ. သဝီခံဘျီသၢဖျၢၣ်လီၤဘျဲးလဲၤလံ လၢသရက်ချောင်းမြို့နယ်နီၤ, တၢ်လၢဝ့ဝါန့ၣ် အိၣ်လၢသရက်ချောင်းမြို့နယ်အီၤ, ပတဲလၢမိၢ်တၢ်ဒီး ဝ့ဝါဒီး ယံာ်ငဲဒီး ဒုၣ်ဒါလဲၤခးဒီးကဘီယူၤကိးနံၤဒဲးလီၤ. လဲၤကွဲးလီၤဝဲဒီးမံၤပိၢ်ကိးနံၤဒဲးလီၤ. အဃိန့ၣ်ဒီး ဒုၣ်ဒါအံၤ လၢအဒုၣ်အဒါဟီန့ၣ် တလဲၤကွဲးလီၤဝဲမံၤပိၢ်ဘၣ်. လဲၤကွဲးလၢသဒူပူၤသဝီပူၤ. အဃိန့ၣ် ဒုၣ်ဒါအတၢ်ဖံးတၢ်မၤဒီး KNU အတၢ်ဖံးတၢ်မၤန့ၣ် ထီၣ်တွဲလိာ်သးလီၤ. အသ့ၣ်နီၣ်ဒီးဝဲထံဖိကီၢ်ဖိဒီးကမျၢၢ်, သုတဘၣ်အိၣ်ဆိးလၢဒၣ် ဒူပူၤသဝီပူၤတဂ့ၤ, ကနီၣ်ဒီးဝဲဒၣ် ကဃ့ၢ်ဒီးထံပုၢ်နၢ်ဖိ ကဃ့ၢ်ဒီးပှၤထံဂၤကီၢ်ဂၤ, အဃိန့ၣ်သ့ၣ်နီၣ်ဒီးဝဲသ့ၣ်ကနုာ်လီၤ မၤအီၣ်ဝဲဒၣ်မုၢ်ကျိၤဝဲၤကွာ်လီၤ. အဒုၣ်အဒါအိၣ်တလဲၤကွဲးလၢမံၤပိၢ်, ဒ်သိးပကတဲလၢသုးရ့ၣ် 11 န့ၣ် အဝဲဒၢး သုးရ့ၣ် ပကတဲလၢသုးရ့ၣ် 10 အဝဲဒၢးအိၣ်တၢ်လီၢ်တၢ်လီၢ်ဖဲလဲၣ်ဖဲလဲၣ်ဒီး ဒုၣ်ဒါသ့ၣ်ညါခဲလၢာ်လီၤ. ဘၣ်ဆၣ်ဒုၣ်ဒါတလဲၤကွဲးလီၤမံၤပိၢ်ဘၣ်, တလဲၤခးဝဲဘၣ်, ခးလၢဒူပူၤသဝီပူၤန့ၣ် အဝဲန့ၣ်မ့ၢ်ဒၣ်နီၣ်ဃ့ၢ်တဝဲ ကမျၢၢ်လီၤ. မၤဟးဂီၤဝဲဒူပူၤသဝီပူၤဒီး အဝဲသ့ၣ်ကနုာ်လီၤမၤအီၣ်ဝဲဒၣ် မုၢ်ကျိၤဝဲၤကွာ်န့ၣ်လီၤ. အဃိန့ၣ် ဒုၣ်ဒါဒီး KNU အတၢ်တီၢ်အတၢ်ရဲၣ်တၢ်ကျဲၤလီၤဝဲန့ၣ် ကနီၣ်ဒီးထံဖိကီၢ်ဖိဒီးကမျၢၢ်လီၤ. အဃိန့ၣ်ဒီး မ့ၢ်နီၣ်ဒီးထံဖိကီၢ်ဖိဒီးကမျၢၢ်ဃ့ၢ်မံလၢာ်ဒီး သုဝဲသ့ၣ်ကနုာ်လီၤ, ဒီး Russia မ့ၢ် တြီကနုာ်လီၤလီၤ. အခဲအံၤတြီလဲၤအိၣ်လၢကမါပျီအထီၣ်မၤဖျိထီၣ်မၤမီၢ်န့ၣ် တကၢ်လၢၤဘၣ်. မၤအီၣ်တၢ်ဖဲန့ၣ် တြီခါန့ၣ်မ့ၢ်ကဲဒီး scammer တဲတဘၣ်ဘၣ်. ဒ်သိးဒီး ဘျူးလၢသုးခိၣ်သၢဖျၢၣ်န့ၣ် တြီဟဲနုာ်လီၤလီၤ မၤအီၣ် scammer မၤလံာ်အီၣ်လီတၢ် ပှၤလဲၤဖီၣ်ချၢ, ယမံၤဆိကမိၣ်ဆိကမိၣ်န့ၣ် ဖီၣ်ချၢလီၤဃ့အီၣ်လီၤက့န့ၣ် အဘၣ်လီၤ. လံာ်အီၣ်ပှၤကျိာ်ပှၤစ့အါဒံး ပှၤဃ့လီၤအီၣ်တဂၤဒီး နွံကလးဒံး, နွံကလီၢ်ဒံး, အဘၣ်လီၤဝဲန့ၣ်. ယထံၣ်လၢအဘၣ်လီၤ ဃ့အီၣ်လီၤယၤဟီ, တြီဟဲနုာ်လၢထံလီၢ်ကီၢ်ပူၤ ဟဲနုာ်လၢ ပထံလီၢ်ကီၢ်ပူၤ ဟဲနုာ်လၢကီၢ်ပယီၤပူၤ, ပာ်လိာ်မၢတၢ် ပာ်လိာ်သ့လိာ်ဘၣ်တၢ် ပာ်လိာ်လံာ်အီၣ်လီတၢ်အဃိန့ၣ် ဘၣ်လီၤ. ယတၢ်ထံၣ်န့ၣ်ဘၣ်လီၤ. ဒီးပကလဲၤကဒါဆူညါအသီတခါမ့ၢ်တၢ်ပဲာ်ထံနီၤဖးလီၤမး. ယတၢ်ပဲာ်ထံနီၤဖးဒီး ယတၢ်ထံၣ်လၢ video ပာ်ပူၤန့ၣ်, မ်တၢ်ပာ်လီၤဝဲဒၣ် video clip တတီၤဝဲတတီၤယလူၤကွၢ်, ဘၣ်ဆၣ်တၢ်ဒုးတၢ်ယၤလၢမုၢ်မဆါတနံၤ ပမ့ၢ်တဲလၢသယိၤဆီလီၤတူၢ်ဝဲတန့ၢ်ဘၣ်, ဒီးယတဲလၢအလိၤလိၤန့ၣ် သုကထံၣ်ဘၣ်လီၤ. သယိၤဆီလီၤနီၤ, ဖှဲးထီၣ်ဒီး စးဘီ သးဝံၣ်တၢ်ခးတၢ်ခီခီ အိၣ်လၢပှၤဟံၣ်ပူၤ ဖှဲးဒီးတၢ်ကဲမုၢ်ကဲစဲး ဖှဲးဒီးတၢ်သးဝံၣ်တၢ်ဆၢဒီး ဟဲထီၣ်တဂၤလဲၤခးတဂၤ ဟဲထီၣ်တဂၤလဲၤခးတဂၤ, အဃိန့ၣ် တၢ်န့ၣ်မ့ၢ်သယိၤဆီအတၢ်ဒၢလီၤ. နတၢ်ဒၢဝဲန့ၣ် နလဲၤဆၢထၢၣ်လၢပျီပူၤ နလဲၤခးလၢပျီ နလဲၤအိၣ်တဒီဒူၣ်တဒီဂီၢ် မ့ၢ်ဘၣ်ဃီလၢပစိၤဒီး နလဲၤအိၣ်ကမါတဒီဒူၣ်တဒီဂီၢ်ယဲန့ၣ် နတိဝဲနသ့ၣ်ညါချၢဝဲလဲၣ်. မ့ၢ်ဘၣ်လၢပဒၢးတခါယဲ နလဲၤမၤကမၣ်နသးယဲန့ၣ် ဖဲပအိၣ်လၢခါဘၢၣ်ပူၤမး ပသံန့ၢ်ဒံးဒီး နလဲၤအိၣ်ကမါလၢပျီယဲန့ၣ် အဃိန့ၣ် ဒုၣ်ဒါန့ၣ် ယဆိကမိၣ်လၢမ့ၢ်ဒၣ်ပှၤအသီလီၤနီၤ. ဒီးတနီၤနီၤဖီၣ်န့ၢ်သဝီဖိဒီးဆှၢတၢ်ရံးဝဲဆူ တၢ်မဲာ်ညါန့ၣ် ဟ့ၣ်ဒုးကိၤတၢ်စုကဝဲၤဒီးလၢနဒူၣ်ဃီဒီး တသ့ၣ်ညါဖံးဖးမိၢ်ဒီး တသ့ၣ်ညါတၢ်ဒုးတၢ်ယၤဘၣ်ဒီး ခးအူခးကြီလီၤ. နခးဒုၣ်ဒါတဘျီတဘျီ ဒုၣ်ဒါဘၣ်ဟ့ၣ်လီၤအသးလၢအကယၤအံၤ လၢ 40 50 မ့ၢ်ဒုၣ်ဒါလၢညါခါ နကခးကန့ၢ်ဘၣ်အစိၣ်တဂၤတဂၤ နဘၣ်ဂုာ်ကျဲးစၢး နကန့ၢ်ဘၣ်အကျိတခိၣ်တခိၣ် နဘၣ်ဂုာ်ကျဲးစၢး ဂဲၤလိာ်သပှၢ်တပှၢ်လီၤ. ဒုၣ်ဒါလၢညါတပာ်တ့ၢ်လီၤတဲာ်အသကိးအစိၣ်ဘၣ်. တပာ်တ့ၢ်လီၤတဲာ်ကြီ တပာ်လီၤတဲာ်ကြီအတၢ်စုကဝဲၤဘၣ်. တုၤလၢပာ်တီၢ်လီၤတဲာ်အတၢ်စုကဝဲၤဒီး ပာ်တ့ၢ်လီၤတဲာ်အသကိးအစိၣ်န့ၣ်နၤ လၢအဂီၢ်န့ၣ်ဖးဃဲးယၤ ဒုၣ်ဒါ ပဝဲန့ၣ်ကဲဒီးလၢညါခါန့ၣ် တၢ်ဒုးတၢ်ယၤအဖီခိၣ် ပတပာ်တီၢ်တခီပသကိးဘၣ်. သံမ့ၢ်ဂ့ၤ, က့ၤမ့ၢ်ဂ့ၤ, မူမ့ၢ်ဂ့ၤ, ပဘၣ်ထီၣ်လူၤဂ့ၤထီၣ်လူၤဂ့ၤလီၤ, ဘၣ်ထီၣ်ဟံးဂ့ၤဘၣ်ထီၣ်ဟံးဂ့ၤလီၤ. တုၤလၢထီၣ်ဟံးတန့ၢ်ဝဲန့ၣ် ဖးဆူညါ, ဒုၣ်ဒါန့ၣ်ဂ့ၤယါန့ၣ်လီၤ. လၢအပူၤကွံာ် လၢပစိၤဝဲန့ၣ်တဲနၤ အဃိန့ၣ် နမ့ၢ်ဘၣ်ကွၢ်လၢတၢ်ဒုးတၢ်ယၤခဲကနံၣ်န့ၣ် တၢ်ဒုးတၢ်ယၤဒီဒီကိၢ်လိာ် ဟးဆၢထၢၣ်လၢပျီပူၤ, မ့ၢ်ဘၣ်ဃးလၢခံလၢပျၢၤလၢခံလၢညါဒီး နဟးဆၢထၢၣ်ကမါယါန့ၣ် ဒုးနတဝဲဝဲဒီး အဃိန့ၣ် ဒီးဒုၣ်ဒါဒီး တဘျီတဘျီဒီးတၢ်ဒုးကဲဒီး တဘျီဘျီဒီးဖီၣ်ဝဲန့ၣ်တုၤလၢအဂၤ 10, 20, 30 နဆိကမိၣ်ဒီး တၢ်ဒုးတၢ်ယၤဒီး ဆိကမိၣ်တမ့ၢ်တၢ်ဒုးတၢ်ယၤဘၣ်. တၢ်အပယီၤမးယမ့ၢ်, နကွၢ်လဲၤထီၣ်ခးတၢ် ကၠိၤဒီးစးဘီ ကၠိၤဒီးမၤယၤကၠိၤဒီး သးဝံၣ်သးဆၢတၢ် ဒီးလီၤဂာ်လၢတၢ်ဒုးတၢ်ယၤန့ၣ် လီၤဂာ်လၢပှၤအပယီၤအတၢ်မၤမး လီၤဂာ်လၢပှၤထီၣ်သးဝံၣ်ဒီး သယိၤဆီတဘီလီၤ. နမ့ၢ်တဲလၢသယိၤဆီတူၢ်လိာ်ဝဲတန့ၢ်ဘၣ်. နမ့ၢ်တဲလၢဒိဒီးပူအီၤဒီးတူၢ်လိာ်ဝဲတန့ၢ်ဘၣ်. အဃိန့ၣ် တၢ်ဒုးတၢ်ယၤခဲနံၣ်အံၤ ယတုၤယထံၣ်ဝဲ တုၤယပဲာ်ဖးနီၤဖးတဘၣ်ဘၣ်န့ၣ် တၢ်ကီဝဲယသး တၢ်ဒုးတၢ်ယၤတဒ်သိးလၢညါ, တၢ်ဒုးတၢ်ယၤလဲၤသးဝံၣ် နလဲၤထီၣ်တခီနသးဝံၣ်တခီ, တၢ်လၢတၢ်ဒုးတၢ်ယၤနသးဝံၣ်တခီ ယထံၣ်ဒီးပှၤပျးပူ တၢ်ဒ့သီၣ်ဒီးတၢ်သးဝံၣ်သီၣ်ဒီး ပှၤပျးပူ ပှၤသယိၤဆီလီၤမ့ၢ်ယထံၣ်ယဲ. အဃိန့ၣ်ပှၤဒူၣ်န့ၣ် တမ့ၢ်လၢအကဒုးန့ၢ်က့ၤအထံအကီၢ်ဘၣ်, တမ့ၢ်လၢအကမၤန့ၢ်က့ၤအထံသဘျ့အကီၢ်သဘျ့ဘၣ်, မ့ၢ်ဒီးတၢ်ပယီၤတၢ်ဘါအတၢ်မၤလီၤ. အဃိန့ၣ်တဟါယဲန့ၣ် တၢ်ကစီၣ်တၢ်ဂ့ၢ်မိၢ်ဝဲန့ၣ်ဘၣ်ထွဲလၢ KTLA မ့ၢ် သုးရ့ၣ် 11 ဒီးသုးရ့ၣ် 10 နၢ်ဟူဝဲလၢဒၣ် ပှၤက့ၤလီၤ, KTLA က့ၤလီၤတံၢ်လူၤဘျီဝဲဒၣ်, နကဲတၢ်ဒုးတၢ်ယၤမ့ၢ်ကဲဒီး, တၢ်သံတၢ်ပှၢ်မ့ၢ်ကဲဒီးဒုဒီး, ပာ်ဒ့ၣ်ပာ်ကမၣ် KTLA တဂ့ၤနီၤ. အဃိန့ၣ် ပာ်ဒ့ၣ်ပာ်ကမၣ် KTLA တဂ့ၤ, ဒီးတဟါယဲအံၤန့ၣ် ပှၤဆှၢန့ၢ်ယၤတၢ်ကစီၣ်တဂၤဒီး တဲဝဲဒ်အံၤ, KTLA လၢအက့ၤမၤတံၤမၤသကိးတၢ်ဒီး သုးက့လွံၢ်န့ၣ် ဘ့ၣ်လၢဝဲသုဘဲတယဲန့ၣ် ဒီးထီၣ်လၢသုးက့လွံၢ်အဘဲတယဲ မ့တမ့ၢ်ဘၣ် လၢနယီၤယီၤလၢအံၤယီၤယီၤ မ့ၢ် KTLA ဧါ, မ့ၢ်သုးက့လွံၢ်ဧါ, အဃိန့ၣ် တၢ်ကီတၢ်ခဲဒီး ကဲဒီးတၢ်မၤတံာ်တာ်လၢပှၤဆီၣ်ထွဲမၤစၢၤတၢ်ဖီခိၣ် ကမၤဒီးဝဲဒၣ် ပဆီၣ်ထွဲလၢခၢၣ် ပဟ့ၣ်ဂံၢ်ဘါလၢခၢၣ် အကတုၤက့ၤမၤတံၤမၤသကိးဒီးဒုၣ်ဒါ, ဒီးသုးက့လွံၢ်န့ၣ်မ့ၢ်လီၤဆီဒီးဒုၣ်ဒါဘၣ် အဝဲသ့ၣ်မၤတံၤမၤသကိးဒုၣ်ဒါဒီးဒုၣ်ဒါလီၤ. ပဆီၣ်ထွဲမၤစၢၤအီၤလၢခၢၣ် ပှ့ၤန့ၢ်တၢ်စုကဝဲၤဟ့ၣ်ကျိၣ်ဟ့ၣ်စ့ ဆီၣ်ထွဲမၤစၢၤလၢခၢၣ် အကတုၤက့ၤမၤတံၤမၤသကိးဒုၣ်ဒါ, အဃိန့ၣ် ပ ပှၤလၢအက့ၤမၤတံၤမၤသကိးဒီးသုးက့လွံၢ်န့ၣ် နဘ့ၣ်လၢၤဝဲသုဘဲတယဲန့ၣ် အနမ့ၢ်နတၢ်ကသ့ၣ်ညါ ဒီးတၢ်ကပဲာ်ထံနီၤဖးလီၤ. မ့တမ့ၢ်ပှၤမၤစၢၤ KTLA ပှၤဆီၣ်ထွဲမၤစၢၤ KTLA န့ၣ် ကဲဝဲတၢ်ကီတၢ်ခဲလၢသုဝဲသ့ၣ်အဂီၢ် မ့ၢ်က့ၤမၤတံၤမၤသကိးဒီး မၤရှဲရှဲဖိယဲန့ၣ်မး, ယဲယအဲၣ်ဒိးတဲဒ်န့ၣ် မၤရှဲရှဲဖိ, အဒိပှၤကသ့ၣ်ညါလၢမ့ၢ်ဒၣ်သုးက့လွံၢ်, ပှၤတသ့ၣ်ညါလၢတမ့ၢ် KTLA လၢၤဘၣ်ယန့ၣ်လီၤ. အဝဲန့ၣ်ပှၤတဂၤဆှၢန့ၣ် ယတၢ်ကစီၣ်ဒီးတဲယၤဒ်န့ၣ်, အဝဲန့ၣ်တၢ်ကစီၣ်ဟဲလၢပထံလီၢ်ကီၢ်ပူၤလီၤဒီး အခဲနံၣ်ခီန့ၣ် KTLA ဧါ, မ့ၢ်သုးက့လွံၢ်ဧါ, ပှၤပဲာ်ဖးနီၤဖးတဘၣ်ဘၣ်. ပှၤမ့ၢ်လဲၤရ့တုၤရ့သကိးဒီး ကကဲထီၣ်တၢ်ကီတၢ်ခဲ, ထံဖိကီၢ်ဖိဒီးကမျၢၢ် မ့ၢ်ဆီၣ်ထွဲဘၣ်ကမၣ်သုဝဲသ့ၣ်ဒီး ကကဲထီၣ်တၢ်ကီတၢ်ခဲလၢသုဝဲသ့ၣ်အဂီၢ်. ယအဲၣ်ဒိးကွၢ်လၢဖံဘၣ်ခိၣ်ဝဲ KTLA ကီၢ်သူလ့ၤသုးမုၢ်ဒိၣ် ဟးပိာ်ထီၣ်သးခံ ဟးပိာ်ထီၣ်သးခံဒီး သုးက့လွံၢ် သုးရ့ၣ် 10 ဧါ, သုးရ့ၣ် 12 ဧါ, သုးရ့ၣ် 11 ဧါအဃိန့ၣ် ထံဖိကီၢ်ဖိမ့ၢ်လဲၤကမၣ်ဘၣ်ကျဲဒီး ကကဲတၢ်ကီတၢ်ခဲလၢထံဖိကီၢ်ဖိကမျၢၢ်အဂီၢ်. အဃိန့ၣ် မၤရှဲရှဲဖိယဲန့ၣ် ယတၢ်ထံၣ်တဂၤဒီးပှၤတဂၤလၢအတၢ်တဲန့ၣ်အတၢ်ထံၣ်ဖိတဂ့ၤ, ပတၢ်ထံၣ်န့ၣ်မ့ၢ်ဒီးပှၤတဂၤခံဂၤအတၢ်ထံၣ်လီၤမး, မ့မ့ၢ်လၢကမျၢၢ်ဒီး ဒူဖိသဝီဖိလၢထံချၢကီၢ်ချၢလၢထံလီၢ်ကီၢ်ပူၤအီၤဒ်န့ၣ် သုတၢ်ထံၣ်ဒ်လဲၣ်ခီန့ၣ် ပတသ့ၣ်ညါထွဲအီၤမး, မ့ၢ်ယဲယတၢ်ထံၣ်တဂၤန့ၣ် မၤအီၤရှဲရှဲ ကဲ ပကလဲၤကဒါကဒီးဆူညါအသီတခါကဒီးနီၤ, အသီတခါဝဲန့ၣ် တၢ်ဂီၤလၢသုထံၣ်ဝဲန့ၣ်မ့ၢ်ဝဲဒၣ် သုးခိၣ်ဒးဘီနီၤ ဖီၣ်ဝဲဒၣ် DKBA အဂၤ 30, DKBA ဃ့က့ၤဘၣ်ဆၣ်န့ၣ် ခဲန့ၣ်တဟ့ၣ်ဝဲဘၣ်, တုၤလၢ DKBA တဲန့ၣ် ပကအိၣ်ခိးသုအဂၤ အသီ သၢသီလီၤ, သုမ့ၢ်တဟ့ၣ်လီၤက့ၤပှၤဘၣ်န့ၣ် သုဒွးဘၣ်လီၤ. ဒီးဒးဘီဟီဒီးနၢ်ဟူဝဲဒၣ် DKBA ပြၢတၢ်ကလုၢ်ထံးန့ၣ် ပျဲလဲၤက့ၤဝဲဒၣ်ပှၤအဂၤ 30 ဒီး ဘၣ်ဟ့ၣ်ဝဲဒၣ်ကျိကိးခိၣ်ဒဲးလီၤ. အဃိန့ၣ် ဖီၣ်ဃာ်ဝဲဒၣ် DKBA အဂၤ 30 ဒီးတၢ်တၢ်စုကဝဲၤခဲလၢာ်, ဘၣ်ဆၣ်န့ၣ်က့ DKBA ဃ့က့ၤဝဲဒၣ်လၢ တၢ်အဲၣ်တၢ်ကွံန့ၣ်တဟ့ၣ်ဝဲဘၣ်. တုၤလၢ DKBA ပြၢတၢ်ကလုၢ် ပကအိၣ်ခိးသုသၢသီလီၤ. သၢသီပူၤကွံာ်ဒုး သုမ့ၢ်တဟ့ၣ်ပှၤဘၣ်ဒုးန့ၣ် အဝဲန့ၣ်ဒုးန့ၣ် သုဒွးဘၣ်လီၤ. ဒးဘီဘၣ်ဟ့ၣ်လၢက့ၤ ပှၤကညီယဲဒီးတၢ်စုကဝဲၤယဲခဲလၢာ်ကဆ့လီၤ. အဃိန့ၣ် အဲၣ်ဒိးတဲန့ၣ်မးလၢ မၤန့ၢ်ဝဲဒၣ် ဟံးဝဲဒၣ် KTLA အတၢ်စုကဝဲၤတဟ့ၣ်ဝဲဘၣ်. ဘၣ်ဆၣ်န့ၣ်က့န့ၣ် ပကတဲမးလၢ ပှၤလၢအမၤနၢၤဝဲလီၤဒီးမၤနၢၤဝဲလီၤ. ပှၤလၢအမၤနၢၤဝဲတဘူၣ်ဘၣ်ဒုးန့ၣ် ဘၣ်ပျဲလၢၤဝဲလၢအချ့လီၤ. တၢ်သုးက့ဃုန့ၣ် DKBA အါကတၢၢ်လီၤဒီး အဃိန့ၣ်ခဲန့ၣ် DKBA ပာ်ကဆှီအကျဲလၢာ်လံ. အဝဲသ့ၣ်အခိၣ်နီၢ်ခံနီၢ်လၢာ်လံ. အဃိန့ၣ် နဒၢးဒၣ်ယါန့ၣ် နကမၤတံၤမၤသကိးလၢ သ့လၢကျဲမတၤတဘိလဲၣ်. ပှၤဖီၣ်တၢ်စုကဝဲၤဒ်သိးသိးမးသု မၤကီမၤခဲ မၤနးမၤဖှီၣ်လိာ်သးယဲန့ၣ်, အဃိန့ၣ် KTLA က့န့ၣ် အစုခိၣ်သၣ်တဒိၣ်ဒံးဘၣ်. အစုခိၣ်သၣ်တဒိၣ်ဒံးဘၣ်. အဃိန့ၣ် တၢ်လၢ ယအဲၣ်ဒိးတဲဘၣ် KTLA ယဲလီၤ. တၢ်စုကဝဲၤလၢဒၣ် KNU မၤန့ၢ်မ့ၢ်ဂ့ၤ လၢသုးက့ဃုမ့ၢ်ဂ့ၤ သုးက့လွံၢ်မ့ၢ်ဂ့ၤန့ၣ် မၤနီၣ်မၤဃါခဲလၢာ်, မၤနီၣ်မၤဃါခဲလၢာ်. သုမ့ၢ်မၤနီၣ်မၤဃါခဲလၢာ်ဒီး မုၢ်နံၤခံကတၢၢ်လၢဒၣ် KTLA အစုခိၣ်သၣ်မံဒိၣ်ထီၣ်န့ၣ် ပကဃ့ခဲလၢာ်လီၤ. မၤနီၣ်မၤဃါဂၤ အဃိန့ၣ် ခဲအံၤန့ၣ် KTLA ဂၤန့ၣ် အစုခိၣ်သၣ်တဒိၣ်ဒံးဘၣ်. ပကတဲလၢအဂံၢ်အဘါတၢ်ဒံးအဃိန့ၣ်မး, တုၤလၢအဂံၢ်အဘါမံအိၣ်ထီၣ်တဘျီဘၣ်, တၢ်စုကဝဲၤလၢ KNU မၤန့ၢ် သုးက့လွံၢ်မၤန့ၢ်ဝဲ သုးက့ဃုမၤန့ၢ်မ့ၢ်ဂ့ၤ, ဒးဘီမၤန့ၢ်မ့ၢ်ဂ့ၤ, အဲၣ်နၤမၤန့ၢ်မ့ၢ်ဂ့ၤန့ၣ် ပကဃ့ခဲလၢာ်လီၤ. အဃိန့ၣ် မၤနီၣ်မၤဃါဂၤ နကဲန့ၣ်လၢ သုးခိၣ်ဒံဝါအတၢ် ပကတဲဒ်လဲၣ်န့ၣ် လၢသုးက့လွံၢ်မၤန့ၢ်ဝဲဒၣ်အတၢ်စုကဝဲၤသ့ၣ်တဖၣ်န့ၣ် ယပာ်ဖျါတဘျီလံ. ယပာ်ဖျါတဘျီလံ. အဃိန့ၣ် ဒးဘီလဲၤဖီၣ်ဝဲဒၣ် DKBA အဂၤ 30 ဘၣ်ဒီးတၢ်စုကဝဲၤခဲလၢာ်, ဘၣ်ဆၣ်က့ DKBA ဃ့က့ၤဝဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးကျဲတဟ့ၣ်လီၤဝဲဘၣ်. တုၤလၢ DKBA တဲဒၣ်ပအိၣ်ခိးသု 3 သီလီၤ. 3 သီန့ၣ် သုမ့ၢ်တပျဲလၢၤဘၣ်ဒုးန့ၣ် သုဒွးဘၣ်လီၤ. ဒးဘီဘၣ်ပျဲလၢကလါချ့လီၤ. ဒးဘီပျံၤတၢ်ဖုးဒၣ် ဘၣ်ယိၣ်ဘၣ်ဘှီဒၣ် DKBA ဟးပဲာ်ဆှီ DKBA ဟးပဲာ်ဆှီဝဲဒၣ်တၢ်ကျဲပူၤကျဲဘိ ဒးဘီပျံၤဒီး ဒးဘီဘၣ်ဆှုလၢကလါချ့လီၤ. အဃိန့ၣ် ဒးဘီမၤန့ၢ်ဝဲဒၣ် KTLA အတၢ်စုကဝဲၤန့ၣ် တဟ့ၣ်လၢၤဝဲဘၣ်. ဘၣ်ဆၣ်သနာ်က့န့ၣ် တလိၣ်ဘၣ်, တလိၣ်ဘၣ်. KTLA အစုခိၣ်သၣ်တဒိၣ်ဒံးဘၣ်. အစုခိၣ်သၣ် အိၣ်ဝဲဒၣ်တစဲးဖိဒံးလီၤ. တုၤလၢအစုခိၣ်သၣ်မ့ၢ်ဒိၣ်လီၤဒုးန့ၣ် အဝဲန့ၣ်ဒုးန့ၣ် ပကဃ့က့ၤလၢအခါန့ၣ်လီၤ. သုတဲလၢသုဒုးထံဒုးကီၢ် သုဒုးအီၤမုၢ်ကျိၤဝဲၤကွာ်လီၤ. ထံဖိကီၢ်ဖိဒီးကမျၢၢ်နာ်အီၣ်နာ်အီသု ဟ့ၣ်ဂံၢ်ဟ့ၣ်ဘါသု ဆီၣ်ထွဲသု ဖဲသုကဒဲဒဲဘၣ် သုတနာ်လၢက့ၤသုသး သုမၤအါဒီးသုတၢ်ဂ့ၢ်ကီ သုမၤအါဒီးသုပျးတနၢ် သုးက့လွံၢ်န့ၣ် ယၤန့ၣ်လီၤ ထံဖိကီၢ်ဖိဒီးကမျၢၢ်နာ်အီၣ်နာ်အီသု အကတၢၢ်ဒၢးလၢစံးဘှီယ့အဂီၢ်လီၤ. တဒၢးလၢကမၤန့ၢ်ဂၤထံအကီၢ် ကမၤန့ၢ်ဂၤတၢ်သဘျ့ဘၣ်. တၢ်ဒုးတၢ်ယၤခဲန့ၣ် ယတနာ်နီတဖုလၢၤဘၣ်ယဲ, ယတဲရှဲရှဲဖိလီၤ, ယတနာ်ဘၣ်. လၢယကမၤ လၢယကအိၣ်ဘၣ်ကဒီးယထံယကီၢ် ယအိၣ်ယတၢ်သဘျ့ ယတအိၣ်ဘၣ်လၢၤဘၣ်. ဖဲပှၤဖီၣ်တၢ်စုကဝဲၤဖိဒ်သိးသိးမးန့ၣ် တၢ်ဃူတၢ်ဖိးတအိၣ်ဘၣ်အံၤ, နကလဲၤမၤန့ၢ်နထံနကီၢ်သ့လၢကျဲမတၤတဘိလီၤ. နလဲၤမၤန့ၢ်နထံနကီၢ်လၢသ့လၢကျဲမတၤတဘိလီၤ. လၢကွၢ်ဒးဘီလီၤကွၢ်သး, ဒၢးတၢ်ဖျဲး, ဒၢးတၢ်သ့ ဒၢးတၢ်ဘၣ်, လဲၤဘၣ် DKBA ထံ နဘၣ်ဆှၢလၢကပှၤလၢချ့လၢမး, အခဲန့ၣ် ဒးဘီခိၣ်နီၢ်ခံနီၢ်လံ ဟးဖျိနီတတီၤဘၣ်, DKBA ပာ်ဂၤကျဲ အဃိန့ၣ် ပကတဲလၢ တၢ်စုကဝဲၤလၢအမၤန့ၢ်ဝဲလၢ KTLA န့ၣ် တဟ့ၣ်က့ၤဝဲဘၣ်. ဘၣ်ဆၣ်န့ၣ်ကဲတလိၣ်ဘၣ်. ပှၤလၢအဂံၢ်အဘါစၢ်တဖုအသုကဆီၣ်တံၢ်လီၤ. ပှၤလၢအဂံၢ်အဆူၣ်ဘါဆူၣ်တဒူၣ်အသု ဘၣ်ပျံၤဘၣ်ဖုးဒၣ်. တလိၣ်ဘၣ် KTLA န့ၣ် အစုခိၣ်သၣ်ဆဲးဒံး KTLA အစုခိၣ်သၣ်မ့ၢ်ဒိၣ်ထီၣ်မးဒီး တၢ်စုကဝဲၤလၢသုဟံးန့ၢ်သ့ၣ်တဖၣ်န့ၣ် အလီၢ်လံၤကဲဒၣ်အသီသ့, သုးက့လွံၢ်လၢဒ်န့ၣ်လီၤ. အလီၢ်လံၤကဲဒၣ်အသီသ့, ပတအဲၣ်ဒိးမၤဘၣ်ဃီ နလဲၤဖီၣ်ကွၢ်ဂၤ သုးခိၣ်ခံဂၤသၢဂၤ, နဃ့ကဒါက့ၤ နတၢ်စုကဝဲၤနကဘၣ်ဟ့ဒီး မ့ၢ်တဟ့ၣ်ဒိသံဝဲဒီးဝံၤဒီး ပှၤတအဲၣ်ဒိးမၤဒ်န့ၣ်ဘၣ်. ပှၤတအဲၣ်ဒိးမၤဒ်န့ၣ်ဘၣ်. ပှၤမ့ၢ်မၤန့ၣ် ပှၤကညီဖိကဒဲဒဲလီၤ. မ့မ့ၢ်လၢ KTLA ဂၤတၢ်ထံၣ်န့ၣ် မ့ၢ်ဒၣ်ကညီဖိကဒဲဒဲလီၤ. မ့မ့ၢ်လၢ ဒုၣ်ဒါသုးက့လွံၢ်လၢထံၣ်ဝဲလၢ KTLA န့ၣ် မ့ၢ်ဒၣ်အဒုၣ်အဒါလီၤ. အဃိန့ၣ် ပတအဲၣ်ဒိး ပျၢ်ဘ့ဆွဲသုဝဲသ့ၣ်ဘၣ်. ပမ့ၢ်အဲၣ်ဒိးပျၢ်ဘ့ဆွဲသုဝဲသ့ၣ်န့ၣ်လီၤ. န့ၣ်လီၤ. နနၢၤလၢဒူပသဝီပူၤ နလဲၤနုာ်ဖီၣ်ဂၤအပှၤ ယဲၢ်ဂၤဃုဂၤဂၤလၢ 20, 20, 20 အဃိန့ၣ် ပတအဲၣ်ဒိးမၤတၢ်သးယါန့ၣ်ဘၣ်. အဃိန့ၣ် ကဲတၢ်ဘျုးဒိၣ်မးလီၤ. တဟါယဲန့ၣ် တၢ်ကစီၣ်လၢ ယဒုးသ့ၣ်ညါလၢသုန့ၣ်အိၣ်ဒၣ်ထဲလီၤ. ကဲလၢခံတ့ၢ် ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.